တၢ်ဘျုးဒိၣ်မးန့ၣ်လီၤ. မ်တဝီအံၤ ပန့ၢ်ဘၣ်ကဒီးတၢ်ခွဲးတၢ်ယာ် တၢ်ဆၢတၢ်ကတီၢ် လၢပကမၤလိဘၣ်စ့ၢ်ကီး ကစၢ်ယွၤအကလုၢ်ကထါ လၢ ဒ်ပအိၣ်ဒီးတၢ်တိာ်ကျဲၤ ဒ်ပအိၣ်ဒီးပတၢ်မုၢ်လၢ်ကွၢ်စိအသိး တနံၤစ့ၢ်ကီးန့ၣ် ကစၢ်ယွၤဆိၣ်ဂ့ၤကဒီးပှၤ ဟ့ၣ်ပှၤ မုၢ်နံၤအသီတနံၤ လၢပကဘၣ်အိၣ်မူဒီးမၤလၤကပီၤဒံးကစၢ်ယွၤ အဃိန့ၣ် ပစံးဘျုးကစၢ်ယွၤအဘျုးဒိၣ်အါလီၤ. မ်ပကမၤလိ ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီ လၢတနံၤအံၤ ပဝဲတနီၤနီၤဒုဒီး ပအိၣ်လၢတၢ်လီၢ်အါပူၤလီၤ. တနီၤနီၤဒုဒီးကမ့ၢ်လၢတၢ်ခံး, တနီၤနီၤကမ့ၢ်လၢနံၤ, အဃိန့ၣ်ဒီး ပကစံးကတိၤတၢ်အီၤဒ်အမ့ၢ် လံာ်စီဆှံ အတၢ်တဲဘၣ်ပှၤ ဒီးအတၢ်နဲၣ်ပှၤအသိး, ဒီးပကမၤလိန့ၢ်အါထီၣ်ပလံာ်စီဆှံ အဂ့ၢ်အကျိၤဖိတဖၣ်, ဒီးဒ်သိးတၢ်လၢပကြၢးဒီးနၢ်ပၢၢ်အါထီၣ်သ့ၣ်တဖၣ်, ဒီးပကဟံးန့ၢ်သကိးတၢ်ဂံၢ်တၢ်ဘါ ဒီးပကဘၣ်အိၣ်မူ ဒီးမၤလၤကပီၤဆၢက့ၤကစၢ်ယွၤန့ၣ်လီၤ. မ်တဝီအံၤလံာ်စီဆှံ ပကသန့ၤထီၣ်ဖဲလံာ်လူၤကၣ်အဆၢဒိၣ် 17 အဆၢဖိ 11 ဒီးတုၤလၢ 20. ပှၤအါဂၤ ဖးဘၣ်ဝဲလံာ်စီဆှံအံၤလီၤ. ဒီးပှၤအါဂၤ ဆိကမိၣ်တၢ်ဂ့ၢ်အံၤစ့ၢ်ကီးန့ၣ်လီၤ. ပှၤတနီၤနီၤဒုဒီး သူၣ်မံသးမံ ဒီး လူၤပိာ်ထွဲဝဲလီၤ. တနီၤနီၤဒုဒီးကဒံကဒါ လၢတၢ်ဂ့ၢ်ဖိတဖၣ်အဖီခိၣ်လီၤ. အဃိန့ၣ်လၢတၢ်မၤလိလံာ်စီဆှံဖဲလံာ်လူၤကၣ်အဆၢဒိၣ် 17 အဆၢဖိ 11 တုၤလၢ 20 အဂ့ၢ်ဖိအံၤန့ၣ် တဂီၤအံၤပကမၤလိန့ၢ်အီၤလီၤ. တၢ်ဂ့ၢ်အခိၣ်တခီန့ၣ်န့ၣ်မး ယကပာ်လီၤတၢ်ဂ့ၢ်အခိၣ်န့ၣ်ကမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်မ့ၢ်တၢ်လီၤ. အဝဲအံၤပကစံးအီၤလၢကိၣ်လၤကျိာ်တခီန့ၣ် The Identity of Jesus Christ ကစၢ်ယ့ၣ်ၡူးခရံာ်အတၢ်မ့ၢ်တၢ်. တုၤမ့ၢ်ပတဲလၢကစၢ်ယ့ၣ်ၡူးခရံာ်အတၢ်မ့ၢ်တၢ်ဒုး ပတဲအီၤဒုးတလၢာ်ဘၣ်မ့ၢ်နီၤ, အိၣ်ဝဲဒၣ်အါမး, ဒီးပမ့ၢ်ကွၢ်က့ၤလၢလံာ်စီဆှံ တၢ်ဂ့ၢ်တတီၤအံၤတခီန့ၣ်န့ၣ် ပထံၣ်အါဒၣ်တၢ်တက့ၢ်လၢ မတၤသ့ၣ်အတၢ်မ့ၢ်တၢ်လဲၣ်န့ၣ် အါတက့ၢ်ပထံၣ်လၢပှၤယူဒၤဖိ ပထံၣ်သကွံာ်က့ၤလၢပှၤယူဒၤဖိအဂ့ၢ် ဒီးပထံၣ်သကွံာ်က့ၤလၢ ပှၤၡၤမရံဖိအဂ့ၢ်. ယဲန့ၣ်ယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါလၢ ပကထံၣ်လၢကစၢ်ယ့ၣ်ၡူးခရံာ် အဝဲအ identity အခဲအံၤပကမၤလိအီၤစ့ၢ်ကီး ပကဟံးန့ၢ်အီၤ ပတဲလၢ 11 ဒီးတုၤလၢ 20 လီၤ. နီၢ်နီၢ်တခီန့ၣ် ပမ့ၢ်ကွၢ်က့ၤလၢ 11 ဆၢဖိခိၣ် 10, 9, 8, 7, 6 တၢ်ဂ့ၢ်ဖဲန့ၣ်စ့ၢ်ကီးန့ၣ်န့ၣ် ကစၢ်ယ့ၣ်ၡူးခရံာ်အတၢ်သိၣ်လိ, ကစၢ်ယ့ၣ်ၡူးခရံာ်အတၢ်တဲဘၣ်အပျဲၢ်အဘီၣ်တဖၣ်, အဝဲအံၤန့ၣ်န့ၣ် ပကထံၣ်ဘၣ် တုၤမ့ၢ်ပမ့ၢ်တဲလၢကစၢ်ယ့ၣ်ၡူးခရံာ်အတၢ်မ့ၢ်တၢ်အံၤန့ၣ် ပတဲအီၤတလၢာ်ဘၣ်. ကစၢ်ယ့ၣ်ၡူးခရံာ်အတၢ်သိၣ်တဘီဘၣ်တဘီ, အတၢ်စံးကတိၤတဘီဘၣ်တဘီန့ၣ် မ့ၢ်တၢ်လၢ လီၤအဲၣ်, မ့ၢ်တၢ်ကတိၤဖိတဖၣ်လၢအလီၤအဲၣ်, ဒီးမ့ၢ်တၢ်ကတိၤဖိတဖၣ်လၢန့ၢ်ဂံၢ်န့ၢ်ဘါ, ဒီးမ့ၢ်တၢ်ကတိၤဖိတဖၣ်လၢ ကဲထီၣ်တၢ်သ့ၣ်ညါလၢပဂီၢ်. အဃိန့ၣ်ဒီး ပကဟံးန့ၢ်ကွၢ်လၢကစၢ်ယ့ၣ်ၡူးခရံာ်အတၢ်သိၣ်အဆၢကတီၢ်န့ၣ် မ်အဝဲအံၤပထံၣ်ဘၣ်အီၤလၢ ကစၢ်ယ့ၣ်ၡူးခရံာ်အတၢ်မ့ၢ်တၢ် အိၣ်အသးဒ်လဲၣ်, ဒီးပာ်ဖျါထီၣ်န့ၢ်ဝဲလၢ အပျဲၢ်အဘီၣ်တဖၣ်အကျါဒ်လဲၣ်, ဒီးမ့ၢ်ကဲတၢ်ဂ့ၢ်လၢပဖးအီၤလၢအဂ့ၢ်ဖိတဖၣ်လၢဖျါထီၣ်ဝဲန့ၣ်, အဝဲန့ၣ်န့ၣ် မ့ၢ်က ပသရၣ်မုၣ်ပှၤပၢၤလီၢ်ဆ့ၣ်နီၤ ပာ်ဖျါထီၣ်ဝဲစးထီၣ်လၢ 11 ဒီးတုၤလၢ 20 ဖးဝဲအတုၤအကတၢၢ်လီၤ. အဃိန့ၣ်န့ၣ် ပကမၤလိက့ၤတၢ်ဂ့ၢ်ဖိအံၤလီၤ. မ်ပမ့ၢ်ကွၢ်က့ၤလၢအဝဲအ background တခီန့ၣ်န့ၣ် မ်အ background တခီန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤလၢ သိၣ်က့ၤသီက့ၤတၢ်, ဖဲယၤခါန့ၣ် ဖျါဝဲဒၣ်လၢသူၣ်က့ၣ်သီက့ၤတၢ်, ဘၣ်ဆၣ်သနာ်က့ ပတွဲအီၤသၢခါစလီၤလီၤ. ပတွဲအီၤလၢသူၣ်က့ၣ်သီက့ၤတၢ်, မၤဘျါက့ၤတၢ်, စံၣ်တဲၤတဲလီၤတၢ်, ဒုးပတဲအီၤတဘျီဃီဒုးသၢခါစလီၤလီၤ. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤဖဲ 17 ဒီးစးထီၣ်လၢအဆၢဖိ 1 2 3 တုၤလၢ 10 အထံၣ်န့ၣ်န့ၣ် အဝဲအံၤန့ၣ်န့ၣ် အါလၢ အဲၣ်ဒိးတဲဒၣ်သိၣ်ဝဲအပျဲၢ်အဘီၣ်, နတဲအပျဲၢ်အဘီၣ်, ပကတဲလၢဖဲန့ၣ်အဆၢကတီၢ်န့ၣ် ပျဲၢ်ဘီၣ်သ့ၣ်တဖၣ်ပိာ်အခံ, ပိာ်အခံအဃိသတးန့ၣ် အဝဲဟ့ၣ်ဝဲတၢ်မၤလိ, ဒီးဒုးနဲၣ်ဝဲတၢ်သ့ၣ်တဖၣ်န့ၣ် မ့မ့ၢ်ဒ်သိးလၢအမၤဘျါဒီး အစံၣ်တဲၤတဲလီၤတၢ် ဒ်န့ၣ်ကအိၣ်လၢလံာ်စီဆှံ အဂုၤအဂၤအဆၢတဖၣ်စ့ၢ်ကီးအိၣ်, ပပာ်ဖှိၣ်ဒီးပပာ်ဖှိၣ်သၢခါစလီၤဒီး ပတဲ သူၣ်က့ၣ်သီက့ၤတၢ် မၤဘျါက့ၤတၢ် စံၣ်တဲၤတဲလီၤတၢ်ဒီး ပတဲအီၤဒ်န့ၣ်မး, အဝဲအဂ့ၢ်အီၤန့ၣ်ဖျါဝဲဒၣ်လၢအဝဲသိၣ်ဝဲအပျဲၢ်အဘီၣ် နာ်က့ဒီးတုၤဖဲ 11 ဒီးဆူညါန့ၣ် ဟဲက့ၤနုာ်လီၤကဆူတၢ်မၤဘျါက့ၤတၢ်. အဃိသတးန့ၣ် တၢ်ဂ့ၢ်အမိၢ်ပှၢ်န့ၣ်န့ၣ်မ့ၢ်ဝဲဒၣ် မ့ၢ်ကပတဲလၢကစၢ်ယ့ၣ်ၡူးခရံာ်အ identity ဝဲန့ၣ် ပကဟံးန့ၢ်အီၤဒ်လဲၣ်န့ၣ်, ဖဲစိၤဆၢကတီၢ်ဖဲန့ၣ်န့ၣ် ပဘၣ်က့ၤဃုက့ၤ မနုၤသ့ၣ်တဖၣ်လဲၣ်န့ၣ် ပဘၣ်က့ၤဃုက့ၤ ပှၤယူဒၤဖိ အတၢ်အိၣ်သး ဒီးပှၤၡၤမရံဖိ အတၢ်အိၣ်သး အိၣ်ဝဲဒၣ်ခံခါစ့ၢ်ကီးန့ၣ်လီၤ. တၢ်လၢပှၤယူဒၤဖိန့ၣ်န့ၣ် လံာ်စီဆှံအပူၤန့ၣ်န့ၣ် ပကထံၣ်ဘၣ်လၢ အဝဲဒၣ် တတဲလိာ်အသး တတဲလိာ်ဃိလိာ်အသးဒီး ပှၤၡၤမရံဖိဘၣ်. အဝဲသ့ၣ်တတဲလိာ်အသးဘၣ်. တတဲလိာ်အသးလၢ ပမ့ၢ်ကွၢ်လၢ တၢ်တတဲလိာ်သးတခါန့ၣ် လၢပစိၤပဆၢကတီၢ်ခဲအံၤစ့ၢ်ကီးအိၣ်ဝဲလီၤ. တတဲ ဒီးဖဲန့ၣ်အဆၢကတီၢ်န့ၣ် မ့မ့ၢ်လၢပှၤၡၤမရံဖိန့ၣ်န့ၣ် အဝဲဘၣ်တၢ်ပာ်အီၤဒ်သိးလၢ ပမ့ၢ်တဲတၢ်ကတိၤ ပပာ်အီၤလၢ lower tribe အပူၤ အိၣ်လၢပှၤ ပာ်လၢ ပကတဲလၢ lower education အ type, မ့မ့ၢ်သိးပှၤယူဒၤဖိသ့ၣ်တဖၣ်ဝဲဒၣ်ပာ်ဒ်သိးလၢ ပှၤလၢအထီဒီး higher education အကရူၢ်အပူၤ, တၢ်ဝဲန့ၣ်အိၣ်ဃာ်အသး, ပတတဲလၢခံတခါန့ၣ်န့ၣ် တၢ်လၢပှၤယူဒၤဖိန့ၣ် အဝဲသ့ၣ်မၤန့ၢ်ဘၣ်တၢ်သိၣ်တၢ်သီသ့ၣ်တဖၣ် လၢဟဲလီၤစၢၤလၢ စီၤမိၤၡ့ ဒီးတဆီဘၣ်တဆီ အဝဲသ့ၣ်မၤန့ၢ်ဘၣ်တၢ်သိၣ်တၢ်သီဆၢ ပကတဲလၢ ဘၣ်လီၢ်ဘၣ်စးဂ့ၤဂ့ၤဘၣ်ဘၣ်အဃိသတးန့ၣ် တၢ်ပာ်ထီၣ်ထီသးသ့ၣ်တဖၣ် အိၣ်ဝဲဒၣ်. အဃိသတးန့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲဒၣ် နဲၣ်က့ၤတၢ်ဂ့ၢ်သ့ၣ်တဖၣ်န့ၣ် ဒီးပာ်ဖျါထီၣ်န့ၢ်ဝဲတၢ်ဂ့ၢ်ဖိတဖၣ်အံၤလၢ ပှၤသ့ၣ်တဖၣ်အံၤအကျါလီၤ. တၢ်ဂ့ၢ်လၢ ပမ့ၢ်ကွၢ်က့ၤဖဲ 11 ဒီးတုၤလၢ 20 ဝဲအံၤန့ၣ်န့ၣ် အဝဲဟဲက့ၤဖျါ ဟဲက့ၤတဲက့ၤဝဲဒၣ်လၢပှၤဘၣ်တၢ်ဆါအၢ 12 ဂၤအဂ့ၢ် 12 ဂၤအဃိသတးန့ၣ်ဒီး ပကသ့ၣ်ညါဒၣ်လၢအမ့ၢ်အဂၤ 10 လီၤမနီၤ, အဂၤ 10 လီၤ. မ့မ့ၢ်လၢ ပယီၤကျိာ်ဒုး ကတဲလၢတကၠိးန့ၣ် အဝဲသ့ၣ်တဲလၢတကၠိး, ဒီးပကတဲလၢ tenth န့ၣ်နီၤ, ပဘၣ်ကျိာ်ကတဲ tenth. အဃိန့ၣ်ဒီး ပှၤလၢအဘၣ်တၢ်ဆါအၢန့ၣ် အဝဲအဂ့ၢ်အကျိၤအိၣ်စ့ၢ်ကီးလီၤ. ပှၤတဂၤလၢအန့ၢ်ဘၣ်တၢ်ဆါအၢန့ၣ် အဝဲန့ၣ်န့ၣ် ပှၤပျံၤအီၤ, ပှၤတအဲၣ်ဒိးအိၣ်ဘှံးအကပၤ, ပှၤတဲတၢ်လၢတၢ်ဆါအၢန့ၣ် အဝဲကူလီၤအသး, ကူလီၤအသး. ပမ့ၢ်တဲဖဲပထံပကီၢ်အံၤန့ၣ် အဝဲပထံပကီၢ်ပအိၣ်ဖဲပထံပလီၢ်ကီၢ်ပူၤန့ၣ် အဝဲပကီၢ်န့ၣ်ဆံး, နဘၣ်တဲအီၤဆံးဆံးဖိလီၤ. အသနာ်က့ဆံးဒၣ်ဝဲလဲၣ်န့ၣ်န့ၣ် ပှၤဘၣ်တၢ်ဆါအၢအိၣ်, ဖဲပထံကီၢ်န့ၣ် ပှၤဘၣ်တၢ်ဆါအၢ တၢ်ဆါဟံၣ်အိၣ်, မ့ၢ်လၢကွၢ်လၢဖးမီၢ်လမၠးန့ၣ် အဝဲန့ၣ်န့ၣ် leprosy hospital အိၣ်, တၢ်န့ၣ်ထံကီၢ်ဆံးဆံးဖိလီၤနီၤ, အန့ၣ်န့ၣ် ပှၤဘၣ်တၢ်ဆါအၢတၢ်ဆါဟံၣ်အိၣ်, မ့မ့ၢ်လၢပှၤထံပှၤကီၢ်ဒီးပတတဲလၢၤ, ပှၤကညီလၢအါ ပကတဲလၢ နီၣ်ဂံၢ်နီၣ်ဒွးသ့ၣ်တဖၣ် မ့ၢ်ဒွးကီးပှၤကညီအါန့ၢ်ဒံး ပအိၣ်တၢ်ဆးတဖၣ်အဆး, အဃိသတးပှၤထံပှၤကီၢ်စ့ၢ်ကီးန့ၣ် ဘၣ်ဃးလၢ ပှၤလိၤတဂ့ၤန့ၣ်န့ၣ် ကအိၣ်ပီပီလီၤလီၤလီၤဘၣ်နီၤ ကအါဝဲ, ဒီးဖဲန့ၣ်စိၤဆၢကတီၢ်န့ၣ်န့ၣ် ပှၤလိၤတဂ့ၤန့ၣ်န့ၣ် တအိၣ်ဘၣ်လၢဒူသဝီပူၤဘၣ်, တအိၣ်ဘၣ်လၢဟံၣ်ဖိဃီဖိအပူၤဘၣ်, ဘၣ်ထွက်လီၤဆူတၢ်အချၢ အဃိသတးန့ၣ်ဒီး ဘၣ်တၢ်မၤအံၣ်မၤနၢၤအီၤစ့ၢ်ကီးလၢ ပှၤလၢအဂ့ၤတဆၢန့ၣ် ပကတဲပှၤလၢအအိၣ်ဆူၣ်အိၣ်ချ့တဆၢန့ၣ် ဒီးဖဲန့ၣ်ပှၤလၢအနံၣ်စိနံၣ်ကမီၤစ့ၢ်ကီးလၢ တၢ်ဂ့ၢ်ဝဲအဖီခိၣ်န့ၣ် မတၤသ့ၣ်တဖၣ်လဲၣ်န့ၣ် ပတဲအီၤလၢ priest, ပှၤလုၢ်တၢ်အဒိၣ်သ့ၣ်တဖၣ် တၢ်လၢပှၤလုၢ်တၢ်အဒိၣ်န့ၣ် စိၤဆၢကတီၢ်ဖဲန့ၣ်စ့ၢ်ကီး န့ၢ်ခွဲးန့ၢ်ယာ်ဘၣ်လၢ ကူစါတၢ်သ့အီၤလီၤ. ဒီးအဝဲသ့ၣ်န့ၣ် ပှၤလုၢ်တၢ်အဒိၣ်န့ၣ် ဘၣ်တၢ်ဟ့ၣ်စိဟ့ၣ်ကမီၤလၢ သးစီဆှံ, ဘၣ်တၢ်ဟ့ၣ်စိဟ့ၣ်ကမီၤလၢကစၢ်, အဃိသတးန့ၣ် အဝဲသ့ၣ်ကူစါတၢ်လၢသ့စ့ၢ်ကီး ဒီးပကထံၣ်ဘၣ်လၢ တုၤမ့ၢ်ပှၤဆူးပှၤဆါသ့ၣ်တဖၣ်အံၤန့ၣ် အါတက့ၢ် ပှၤဘၣ်တၢ်ဆါအီၤသ့ၣ်တဖၣ်န့ၣ် ဘၣ်တၢ်ကွၢ်တလီၤအီၤ, ဒီးဘၣ်တၢ်နီၣ်ထီၣ်ကွံာ်အီၤဆူ ဒူသဝီအချၢ ဝ့ၢ်အချၢလီၤမး. မ့မ့ၢ်လၢ ပှၤလၢအဘၣ်တၢ်ဆါအီၤတဖၣ်နီၢ်နီၢ်န့ၣ် တဒ်သိးဝဲပအိၣ်ခဲအံၤဘၣ်. ဝဲပအိၣ်ခဲအံၤန့ၣ်န့ၣ် ပှၤလၢအဘၣ်တၢ်ဆူးတၢ်ဆါဒီး နလဲၤဆှၢဆူးတၢ်ဆါဟံၣ်မ့တမ့ၢ်ဒီး နပာ်အီၤတၢ်လီၢ်သးသးတဖျၢၣ် နပာ်အီၤသ့လီၤ. ဘၣ်ဆၣ်မ့ၢ်ဖဲန့ၣ် အဝဲသ့ၣ်အစိၤဆၢကတီၢ်န့ၣ် တၢ်စံးဝဲဒၣ်လၢ ပှၤလၢအဘၣ်တၢ်ဆါအီၤန့ၣ် အဝဲဘၣ်လဲၤဆူပှၤလုၢ်တၢ်အဒိၣ်အမဲာ်ညါ ဒီးပကတဲလၢကမျၢၢ်အမဲာ်ညါ ဒီးဘၣ်လဲၤအၢၣ်လီၤအသး ဘၣ်တဲဝဲလၢ ယတကဆှီဘၣ်, ယတကဆှီဘၣ်. အဝဲဘၣ်တဲဝဲဒ်န့ၣ်န့ၣ် စံးဝဲဒ်န့ၣ်ဝံၤမး ပကတဲလၢအဝဲသ့ၣ်ဘၣ်အၢၣ်လီၤ အတၢ်တကဆှီဘၣ်န့ၣ် ဘၣ်အၢၣ်လီၤဝဲ ဘၣ်ခီၣ်မဲာ်ဆှးအသး ပမ့ၢ်တဲလၢပယီၤတၢ်ကတိၤကတဲ သိက္ခာကျခံပြီးတော့မှ ဘၣ်ခီၣ်မဲာ်ဆှးအသးဒ်န့ၣ်ဝံၤမးဒီး ဘၣ်ထွါလီၤအိၣ်ဆူသဝီအချၢ ဒီးပသ့ၣ်ညါလီၤဖဲန့ၣ်စိၤဆၢကတီၢ်ဖဲန့ၣ်န့ၣ် မ့မ့ၢ်ဒ်သိးလၢ ပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် ပထံၣ်ဘၣ်လၢတၢ်ပာ်ထီၣ်ထီသးသ့ၣ်တဖၣ်ဖဲန့ၣ် အိၣ်ဝဲဒၣ် ဒီးနီၢ်နီၢ်တခီန့ၣ် အဝဲသ့ၣ်မ့ၢ်ကူစါဝဲန့ၣ် မ့ၢ်ဃ့ထုကဖၣ်ဝဲန့ၣ် တနီၤနီၤန့ၣ် ကဘျါကစီဒီ ဘၣ်မနုၤအဃိန့ၣ် တၢ်လၢတၢ်ဆါအၢတမံၤစ့ၢ်ကီးန့ၣ် ဘၣ်ဃးလိာ်အသးစ့ၢ်ကီးလၢ တၢ်ပာ်စီဆှံသး တၢ်ထုကဖၣ်အဂ့ၢ်သ့ၣ်တဖၣ်အိၣ်ဝဲဒၣ်. အဃိသတးမ့ၢ်ကွၢ်က့ၤလၢလံာ်စီဆှံပူၤန့ၣ် အဝဲသ့ၣ်န့ၣ်ဘၣ်ထွါလီၤဆူတၢ်ချၢ ဒီးကထွါလီၤဝဲအဂီၢ်န့ၣ် ဘၣ်ဟံးန့ၢ်ဝဲ အာမခံချက် ပကတဲလၢ ယတကဆှီဘၣ် ယတကဆှီဘၣ်န့ၣ် မ့ၢ်ဝံၤမး ဘၣ်ထွါလီၤဝဲ. အဃိသတးန့ၣ် လီၤသးကညီၤဒိၣ်မး လီၤသးကညီၤဒိၣ်မး လီၤသးဘၣ်ဒိဒိၣ်မးလီၤမး. ပဝဲပအိၣ်တၢ်လီၢ်ဖဲအံၤဒုး မ့ၢ်အိၣ်ဘၣ်ဖုးတဂၤဂၤ ဒုးထဲန့ၣ်လီၤဒုး ပတမၤဘၣ်ဘၣ်. ပှၤကလဲၤဆှၢပှၤဆူတၢ်ဆါဟံၣ် ဒီးကအိၣ်ဒၣ်အ့အ့ဆ့ဆ့ဖိဒီး ပှၤကမၤဘျါက့ၤအီၤကယီကယီဖိမ့ၢ်နီၤ. အဝဲသ့ၣ်အီၤန့ၣ်န့ၣ် တဘၣ်တၢ်မၤဘျါအီၤဘၣ်တကးဒံးဘၣ် ပှၤတဲဝဲလၢ ပှၤလုၢ်တၢ်အဒိၣ်ဒီး ပှၤကမျၢၢ်ဖိတဖၣ်အမဲာ်ညါလၢ ယတကဆှီဘၣ် ယတကဆှီဘၣ် ဘၣ်တၢ်ပဲာ်အီၤလီၤ. ပမ့ၢ်တဲန့ၣ်လၢမ့ၢ် ပှၤကညီဖိတဖၣ်အသိး ဘၣ်တၢ်ထံၣ်ဆံးအီၤလီၤ. ဘၣ်တၢ်ပာ်အီၤဆူတၢ်ချၢလီၤ. အဃိန့ၣ် ပှၤသ့ၣ်တဖၣ်န့ၣ် လိၣ်ဘၣ်တၢ်မၤစၢၤအနီၢ်ကီၢ်, ပှၤသ့ၣ်တဖၣ်လိၣ်ဘၣ်တၢ်မၤစၢၤနီၢ်နီၢ်လီၤ. ဖဲကစၢ်ယ့ၣ်ၡူးခရံာ် လၢအဝဲဒၣ်လဲၤဆူယရူၤၡလ့ၣ်ဒီးလဲၤခီဂာ်ၡၤမရံ ဖဲန့ၣ်အဆၢကတီၢ်န့ၣ် အဝဲသ့ၣ် ပှၤ 12 ဂၤဝဲအံၤန့ၣ် လၢမ့ၢ်ကဲပတဲအဂ့ၢ်လၢ တၢ်လၢပှၤဘၣ်တၢ်ဆါအၢန့ၣ် အဝဲသ့ၣ်ပှၤဒ်န့ၣ်စါန့ၣ် ထံၣ်လိာ်ဘၣ်အသးဒီး နၢ်ဟူဘၣ်ဒီးကစၢ်ယ့ၣ်ၡူးခရံာ် အဃိသတးန့ၣ်ဒီး ဃ့ဝဲတၢ်မၤစၢၤတဘျီဃီလီၤ. အဝဲသ့ၣ်ဒုး ကတူၢ်ဘၣ်အစှၤလၢတဲတဘၣ်အီၤ, ကသးဆါထဲလဲၣ်မ့တမ့ၢ်ဒီး ကသးအုးဝဲထဲလဲၣ်, အသးကဘၣ်ဒိထဲလဲၣ်တဲတဘၣ်အီၤ. ဒီးအဝဲသ့ၣ်န့ၣ် ပကတဲန့ၣ်လၢ အခီၣ်ရှ့ၣ် အသးခီၣ်ရှ့ၣ်အပူၤန့ၣ် တမုာ်ဘၣ်. အဃိသတးန့ၣ် ထံၣ်ဒီးကစၢ်ယ့ၣ်ၡူးခရံာ်မ့ၢ်ကွၢ်က့ၤဖဲန့ၣ်န့ၣ် တဲဒၣ် ပှၤဘၣ်တၢ်ဆါအၢ 12 ဂၤ ဟဲသဂၢၢ်အီၤ, ဒီးဆၢထၢၣ်အိၣ်သကွံာ်ဝဲ, ဒီးကိးပသူထီၣ်ဒီးစံးဝဲဒၣ်, ယ့ၣ်ၡူးကစၢ်ဧၢ, သူၣ်ကညီၤသးကညီၤလၢ်ပှၤတက့ၢ်. လဲၤဝဲဆူကစၢ်ယ့ၣ်ၡူးခရံာ်အကပၤမးတဘူၣ်ဘၣ်. ဘၣ်မနုၤအဃိလဲၣ်န့ၣ် အဝဲသ့ၣ်အိၣ်ဝဲအ conscious အသးဝဲန့ၣ်န့ၣ် မၤဘၣ်ဒိဃာ်အီၤ. နလိၣ်ဘၣ်ကစၢ်ယ့ၣ်ၡူးခရံာ်အတၢ်မၤစၢၤန့ၣ် နကဘၣ်လဲၤဆူကစၢ်ယ့ၣ်ၡူးခရံာ်အကပၤ ဒီးကမၤဘျါနၤမး. ခဲလဲၤဝဲတဘူၣ် ဘၣ်အိၣ်ဝဲဒ်လဲၣ်. ပကတဲလၢအိၣ်သကွံာ်ဝဲန့ၣ် ပကတဲ ကိးဖံးဒဲးလၢ ပဒွးပဲတြီဘၣ်သ့ၣ်သ့ၣ် ကယံၤန့ၢ်တၢ်န့ၣ် အဝဲသ့ၣ်ဘၣ်ကိးပသူထီၣ်ဝဲန့ၣ် ကယံၤန့ၢ်တၢ်ဝဲဒ်န့ၣ် လဲၤဝဲတဘူၣ်. ဒီးအဝဲသ့ၣ်သ့ၣ်ညါလီၤသးတခါလၢအတၢ်ဆါဝဲန့ၣ် အူလီၤအသး အဃိန့ၣ် အသးဒၣ်ဝဲဒၣ်လဲာ်န့ၣ် လံတၢ် ပမ့ၢ်တဲန့ၣ် ကဲထီၣ်က့ၤပှၤအဆံး ဒ်သိးလံာ်စီဆှံတဲဝဲဒၣ် ပှၤအဆံးဖိလီၤ. အဝဲသ့ၣ်န့ၣ် ကဲထီၣ်က့ၤပှၤအဆံး လီၤသးကညီၤဒိၣ်မး. အဃိန့ၣ် ပကက့ၤမၤလိဘၣ်ဖဲန့ၣ်န့ၣ်မး ကစၢ်ယ့ၣ်ၡူးခရံာ်အဝဲတမၤကီအဝဲသ့ၣ်ဘၣ်. ကစၢ်ယ့ၣ်ၡူးခရံာ်အဝဲ identity မးနီၤ, ကစၢ်ယ့ၣ်ၡူးခရံာ်အဝဲအတၢ်မ့ၢ်တၢ်န့ၣ် တၢ်မၤကီမၤခဲအဖိအလံၤန့ၣ် လၢအဝဲအသးပူၤန့ၣ် ကစၢ်ယ့ၣ်ၡူးခရံာ်န့ၣ်တပာ်ဖျါဝဲ အပထံၣ်ဘၣ်, တပာ်ဖျါဝဲ မုၢ်ဃါဖုၣ်ဝဲတဘီလီၤ. ပှၤဒ်န့ၣ် တၢ်မုၢ်လၢ်သံလၢာ်လီၤ. ဘၣ်ဆၣ်မး အဝဲတဃါဝဲ, ပမ့ၢ်ဖးကဒီးဖဲန့ၣ်န့ၣ် ပထံၣ်ဘၣ်လီၤမးနီၤ, အဝဲဒၣ်တဲဝဲဒၣ်ဒ်လဲၣ်န့ၣ်, လဲၤ ဒုးနဲၣ်သုသးလၢ ပှၤလုၢ်တၢ်အဒိၣ်အအိၣ်, ဒီးကစၢ်ယ့ၣ်ၡူးခရံာ်အဝဲတမၤကျီတၢ်ဘၣ်မးနီၤ, တၢ်လၢကစၢ်ယ့ၣ်ၡူးခရံာ်န့ၣ်န့ၣ် အဝဲပာ်န့ၢ်ပှၤအလီၢ်, ပာ်န့ၢ်ဝဲဒၣ်ပှၤလုၢ်တၢ်အဒိၣ်တဖၣ်အလီၢ်, တၢ်လၢပှၤလုၢ်တၢ်အဒိၣ်တဖၣ်န့ၣ် ဖဲန့ၣ်အစိၤဆၢကတီၢ်န့ၣ် သ့လီၤကီဝဲဒၣ်အလီၢ်လီၤ. ဘၣ်ဆၣ်မး ကစၢ်ယ့ၣ်ၡူးခရံာ်မ့ၢ်မၤ လၢအလၤကပီၤဒၣ်ဝဲ သ့ဝဲဒၣ် နာ်က့န့ၣ်ဒီး အဝဲဒၣ်အဖိလီၤ. ပှၤလုၢ်တၢ်အဒိၣ်သ့ၣ်တဖၣ်စ့ၢ်ကီးမ့ၢ်ဒၣ်အဖိလီၤ, အဲၣ်ဝဲလီၤ. ဟ့ၣ်က့ၤဝဲအလီၢ်လီၤ. လဲၤဒုးနဲၣ်သုသးဆူပှၤလုၢ်တၢ်အဒိၣ်တက့ၢ်. အဝဲန့ၣ် ပကထံၣ်ဘၣ်လၢကစၢ်ယ့ၣ်ၡူးခရံာ်အတၢ်ပာ်ဖျါထီၣ် identity, တမၤတၢ် တမၤလိၤမၤဃိးဝဲတဘျီဃီဘၣ်. တၢ်ဆိကမိၣ်လၢကဒုးဟ့ၣ်ထီၣ်ပှၤတခါလၢ ဘၣ်မနုၤအဃိကစၢ်ယ့ၣ်ၡူးခရံာ်တထိးအီၤလဲၣ်, တမၤအီၤလဲၣ်, တမၤဘျါဝဲလဲၣ်, အတၢ်ဂ့ၢ်ဖိသ့ၣ်တဖၣ်န့ၣ် ကဖျါထီၣ်ဝဲဒၣ်လီၤ. တုၤမ့ၢ်ပထံၣ်လၢ ပှၤသ့ၣ်တဖၣ်အံၤန့ၣ် နၢ်ဟူကစၢ်ခရံာ်တၢ်တဲအီၤဒီး တၢ်စံးဝဲဒၣ်လၢ လဲၤလီၤနီၤ, ကလဲၤဆူတၢ်လုၢ်ဟံၣ်န့ၣ်, ကလဲၤဆူတၢ်လုၢ်ဟံၣ်ဒီး ကလဲၤဒုးနဲၣ်အသးလၢ ပှၤလုၢ်တၢ်အဒိၣ်အအိၣ် ဒီးလဲၤတၢ်ဖဲမုၢ်န့ၣ် လံာ်စီဆှံစံးဘၣ်ပှၤလၢ ဘျါက့ၤဝဲလီၤမး, ဘျါက့ၤဝဲလီၤ. ဒီးစိၤဆၢကတီၢ်ဖဲန့ၣ်န့ၣ် ပထံၣ်ဘၣ်လၢ ပှၤလၢအဟဲက့ၤစံးထီၣ်ပတြၢၤကစၢ်ယ့ၣ်ၡူးခရံာ်ဒုးအိၣ်ဝဲဒၣ်တဂၤ, အိၣ်ဝဲဒၣ်တဂၤအဃိသတးန့ၣ် မ့ၢ်ကဲပတဲဘၣ်လၢ context of Judaism, context of Samaritan ဒုး ပဘၣ်က့ၤဃုသ့ၣ်ညါက့ၤတစဲးဖိ တၢ်လၢပှၤယူဒၤဖိန့ၣ်န့ၣ် အဝဲလဲၤဒုးနဲၣ်သးလၢပှၤလုၢ်တၢ်အဒိၣ်အခွဲးအိၣ်, တၢ်လၢပှၤၡၤမရံဖိန့ၣ် အဝဲလဲၤတဘူၣ်ဘၣ်. ၡၤမရံန့ၣ်န့ၣ် အဝဲဘၣ်တၢ်ကွၢ်ဆံးအီၤမးနီၤ, ဘၣ်တၢ်ကွၢ်ဆံးအီၤအဃိသတးန့ၣ် ဖဲအံၤအဆၢကတီၢ်န့ၣ် ပှၤအဂၤ 10 န့ၣ် လဲၤလီၤ. ဒီးမ့မ့ၢ်ပှၤအဂၤ 10 န့ၣ် မ့ၢ်က့ၤဒုးနဲၣ်အသးလၢပှၤလုၢ်တၢ်အဒိၣ်အအိၣ်န့ၣ် ကက့ၤတဲပၠးလၢ ယဘျါအံၤန့ၣ်န့ၣ် အဝဲကဘၣ်က့ၤအုၣ်အသး, ယဘျါအံၤန့ၣ်န့ၣ် ဒီးပှၤလုၢ်တၢ်အဒိၣ်တဖၣ်ကကွၢ်လီၤ. အဃိသတးမ့ၢ်ကဲယတဲတၢ်လၢပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် မၤဘျါတၢ်သ့ကစီဒီ, တၢ်ဆါအိၣ်တအိၣ်န့ၣ်သ့ၣ်ညါဝဲ. အဃိသတးကစၢ်ယ့ၣ်ၡူးခရံာ်အတၢ်တဲအီၤန့ၣ် က့ၤဒုးနဲၣ်သုသးဖဲန့ၣ်န့ၣ် မ့ၢ်ဒၣ်တၢ်ဝဲန့ၣ်လီၤ. ကစၢ်ယ့ၣ်ၡူးခရံာ်တဲအီၤန့ၣ် ကစၢ်ယ့ၣ်ၡူးခရံာ်အမုၢ်လၢ်လၢ အဝဲသ့ၣ်က့ၤဒီးကဘျါ, ကဘျါဝံၤတဲတဲဒီးကက့ၤဒုးနဲၣ်အသးလၢပှၤလုၢ်တၢ်အဒိၣ်အအိၣ် ဒ်သိးပှၤလုၢ်တၢ်အဒိၣ်ကတူၢ်လိာ်အီၤအဂီၢ်, မ့တမ့ၢ်န့ၣ်န့ၣ် ပှၤလုၢ်တၢ်အဒိၣ်တူၢ်လိာ်နါစိတဘူၣ်လၢၤ. ပှၤလုၢ်တၢ်အဒိၣ်စ့ၢ်ကီးန့ၣ်န့ၣ် အဝဲသ့ၣ်န့ၣ်ပသ့ၣ်ညါအသိးလီၤ. တဲပှၤစံးလီၤအသးလၢ ယတကဆှီဘၣ် ယတကဆှီဘၣ်န့ၣ် အဝဲသ့ၣ်န့ၣ်ပာ်ဝဲဒၣ်အဝံၤလီၤ. အတၢ်ကဟဲက့ၤဆူအအိၣ်န့ၣ် မ့ၢ်တမၤဘျါဘၣ်ဝဲန့ၣ် တဃ့ထုကဖၣ်ဘၣ်န့ၢ်ဝဲဘၣ်စ့ၢ်, ပှၤလုၢ်တၢ်အဒိၣ်တဃ့ထုကဖၣ်ဘၣ် တပာ်ထီၣ်ဘၣ်လၢအစုလိၤဘၣ်, တမၤဘျါန့ၢ်ဘၣ်ဝဲဘၣ်အဃိသတးန့ၣ် အဝဲသ့ၣ်ကဟဲက့ၤတဲလၢယဘျါလံနာ်က့န့ၣ် တမ့ၢ်တၢ်လၢအညီ. အဃိသတးကစၢ်ယ့ၣ်ၡူးခရံာ်အသ့ၣ်ညါ, ကစၢ်ယ့ၣ်ၡူးခရံာ်သ့ၣ်ညါအဃိသတးန့ၣ် လဲၤဒုးနဲၣ်သုသးလၢပှၤလုၢ်တၢ်အဒိၣ်, အဃိသတးန့ၣ် က့ၤဘျါက့ၤတၢ်ဖဲကျဲလီၤ. မ့ၢ်က့ၤဘျါလၢပှၤလုၢ်တၢ်အဒိၣ်အမဲာ်ညါဘၣ်သ့ၣ်သ့ၣ်, တၢ်ကမဲာ်ကမီၤသ့ၣ်တဖၣ်ကဟဲအါထီၣ်ဒံး, လၢပှၤၡၤမရံဖိလၢပာ်အီၤ. အဃိန့ၣ်ကစၢ်ယ့ၣ်ၡူးခရံာ်တခီန့ၣ်န့ၣ် စံးဝဲဒၣ်ဒ်န့ၣ်ဒီး ပှၤသ့ၣ်တဖၣ်န့ၣ် လဲၤတၢ်ဖဲမုၢ်ဒီးဘျါက့ၤဝဲလီၤ. ဘျါက့ၤဝဲတဘျီဃီန့ၣ်န့ၣ် မ့ၢ်ကဲပှၤၡၤမရံဖိယီၤ ပှၤယူဒၤဖိအဝဲ အဒိၣ်အဆံးတဖျါဘၣ်, ဘျါဒ်သိးသိးလီၤ. ကဲတုၤလၢအဆၢကတီၢ်ဘၣ်န့ၣ်ဒီး ပှၤသ့ၣ်တဖၣ်န့ၣ် ဟါမၢ်ကွံာ်လီၤ. ဟါမၢ်ကွံာ်လီၤ. ပမ့ၢ်ဖးက့ၤဒီးပကထံၣ်ဘၣ် လၢအဆၢဖိ 16 န့ၣ် အဝဲန့ၣ်န့ၣ် ပှၤၡၤမရံဖိအဂ့ၢ်လီၤ. ဒီးထိၣ်လီၤပှီၢ်အသးလၢအခီၣ်ထံး, ဒီးစံးထီၣ်ပတြၢၤအဘျုးအဖှိၣ်လီၤ. ဒီးပှၤတဂၤန့ၣ်မ့ၢ်ပှၤၡၤမရံဖိလီၤ. ဒီးယ့ၣ်ၡူးကတိၤဆၢတၢ်ဒီးစံးဝဲဒၣ်, မ့ၢ်ပှၤ 12 ဂၤန့ၣ် ကဆှီထီၣ်ဝဲတမ့ၢ်ဘၣ်ဧါ. ဒီးပှၤခွံဂၤန့ၣ် အိၣ်ဖဲလဲၣ်. နီၢ်နီၢ်တခီန့ၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် မၤဒၣ်ဝဲလၢပှၤ 10 ဂၤအံၤအဂီၢ်, ဒ်သိးသိး ပသ့ၣ်ညါဝဲ ကလဲၤဒုးနဲၣ်အသးလၢပှၤလုၢ်တၢ်အဒိၣ်န့ၣ် တမ့ၢ်တၢ်လၢအညီကိးဒံနီၢ်ဂၤဒဲးဘၣ်န့ၣ် လၢသ့ၣ်ညါဝဲ. အဃိသတးန့ၣ် အဝဲဒ်သိးဒီး တၢ်ဂ့ၢ်အိၣ်ဝဲဒၣ်အသိး, မ့ၢ်တလဲၤဒုးနဲၣ်ဘၣ်တၢ်လၢပှၤလုၢ်တၢ်အဒိၣ်အအိၣ်န့ၣ် ပကတဲလၢ အတၢ်တယၤတဝ့ၢ် မတၤမးနာ်န့ၢ်အီၤတသ့ဘၣ်. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်န့ၣ် အဝဲသ့ၣ်ညါ ပှၤယူဒၤဖိတၢ်သိၣ်တၢ်သီ, ကစၢ်ယ့ၣ်ၡူးခရံာ်သ့ၣ်ညါခဲလၢာ်, ကစၢ်ယ့ၣ်ၡူးခရံာ်မၤဘၣ်ခဲလၢာ်, ဒီးတၢ်လၢကစၢ်ယ့ၣ်ၡူးခရံာ်မ့ၢ်ကွၢ်က့ၤလၢလံာ်စီဆှံအပူၤန့ၣ် ဝံအတၢ်ကွဲးဆိပာ်ဃာ်အိၣ်ဝဲဒၣ်. တၢ်လၢကစၢ်ယ့ၣ်ၡူးခရံာ်န့ၣ် အဝဲမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ် အစိၤစိၤဃၣ်ဃၣ်အပၢ်, မ့ၢ်ကွၢ်က့ၤဖဲဝံယၡါယၤအဆၢဒိၣ် 9 အဆၢဖိ 6 ဒီးဖဲန့ၣ်ဆူန့ၣ် ပကထံၣ်ဘၣ်မ့ၢ်နီၤ, အဝဲမ့ၢ် ပှၤကူၣ်လိာ်တၢ်, အဃိသတးန့ၣ်ဒီး အဝဲမ့ၢ်စ့ၢ်ကီး ပှၤလုၢ်တၢ်အဒိၣ်, ကစၢ်ယ့ၣ်ၡူးခရံာ်န့ၣ် ပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ်မး, ပှၤလုၢ်တၢ်အဒိၣ်လၢအလီၤအဲၣ်, ပှၤလုၢ်တၢ်အဒိၣ်လၢလီၤယူးယီၣ်ပာ်ကဲ ဒ်န့ၣ်မ့ၢ်နီၤ. အဃိသတးန့ၣ် မ့မ့ၢ်ပှၤၡၤမရံဖိတဂၤန့ၣ် အဝဲတၢ်နာ်န့ၣ် ရှဲရှဲဖိလီၤ. ပှၤလုၢ်တၢ်အဒိၣ်န့ၣ် လၢပှၤၡၤမရံဖိတဂၤအဂီၢ်န့ၣ် အိၣ်ဒၣ်ကစၢ်ယ့ၣ်ၡူးခရံာ်လီၤ. အဝဲအတၢ်ဘျၢ, တၢ်လၢပှၤ အဃိသတးတဘျီဘျီပတဲ ပှၤအသီဖိရ့ အဝဲတၢ်နာ်န့ၣ် ပှၤအသီဖိရ့အတၢ်နာ်ရှဲ, ပှၤၡၤမရံဖိတဂၤအံၤ အဝဲတၢ်နာ်ရှဲ, အဝဲပှၤလုၢ်တၢ်အဒိၣ်န့ၣ် တမ့ၢ်ပှၤလၢအအိၣ်လၢတၢ်လုၢ်ဟံၣ်ပူၤ ပှၤလုၢ်တၢ်အဒိၣ်တဆၢဒံး, မ့ၢ်မနုၤလဲၣ် အဝဲနဂိၢ်ကပှၤကွၢ်အီၤတလီၤဘၣ်, ပှၤတအဲၣ်အီၤဘၣ် သ့ၣ်ညါဝဲပံသးလီၤ. အဃိသတးတနံၤအံၤလၢအဝဲတၢ်ဆူးတၢ်ဆါဘျါဝဲအံၤန့ၣ်န့ၣ် အဝဲအပှၤလုၢ်တၢ်အဒိၣ်န့ၣ် မတၤလဲၣ်န့ၣ် အဝဲမၤန့ၢ်ဘၣ် အတၢ်အဂ့ၢ်အမိၢ်ပှၢ်န့ၣ် ကစၢ်ယ့ၣ်ၡူးခရံာ်, အဝဲအန့ၢ်ဘၣ် အဝဲအပှၤလုၢ်တၢ်အဒိၣ် အနီၢ်နီၢ်န့ၣ် အဝဲန့ၣ်မ့ၢ်ဒၣ်ခရံာ်လီၤ. ပှၤခွံဂၤန့ၣ် အပှၤလုၢ်တၢ်အဒိၣ်အနီၢ်နီၢ်မ့ၢ်ဒၣ်ခရံာ်လီၤ. ဘၣ်ဆၣ်အဝဲသ့ၣ် တကလုာ်ဘၣ်ဝဲဘၣ်. အဝဲက့ၤထံၣ်သူၣ်က့ၤက့ၤလၢ ပှၤလုၢ်တၢ်အဒိၣ်လၢ အတၢ်မၤဆါမၤနးအီၤ, အတၢ်မၤမဲာ်ဆှးအီၤ, နာ်က့ဒ်အဝဲ အတၢ်သးအိၣ်အီၤန့ၣ်တလၢာ်, အဝဲသ့ၣ်န့ၣ် ပကတဲလၢအ conscience အိၣ်မး, ဘၣ်တၢ်သိၣ်တံၢ်ဃာ်, ဘၣ်တၢ်သိၣ်တၢ်သိၣ်တၢ်သီအိၣ်ဘၣ်စၢၤလၢပှၤယူဒၤဖိတၢ်သိၣ်တၢ်သီန့ၣ် ဘၣ်တၢ်သိၣ်တံၢ်ဃာ်အီၤ, ဘၣ်ပာ်ကဲဝဲ, ဘၣ်ယူးယီၣ်ဝဲ, ဘၣ်အဲၣ်ဝဲ. ဒီးပမ့ၢ်ကွၢ်က့ၤလၢနကပၤန့ၣ်န့ၣ် လံာ်စီဆှံတဘျီဘျီတဲဘၣ်လၢပှၤတဆၢန့ၣ်မ့ၢ်ပှၤမၤကမၣ်တၢ်, တဘျီတဲ ဝံအဘျၣ်သရၣ်အဘျၣ်နီၤ, ပှၤကွဲးလံာ် ပှၤဖၤရံၤၡဲသ့ၣ်တဖၣ် တၢ်သိၣ်တၢ်သီသ့ၣ်တဖၣ်န့ၣ် မ့ၢ်တၢ်လၢအကမၣ်န့ၣ် အဝဲန့ၣ်န့ၣ် ပကထံၣ်ဘၣ်လၢပှၤတၢ်မၢဖိသ့ၣ်တဖၣ် ရှဲပၠးတဘျီတဘျီမ့ၢ်နီၤ. ဘၣ်ဆၣ်မး အဝဲသ့ၣ်န့ၣ် စိၤဖဲန့ၣ်န့ၣ် ပှၤယူဒၤဖိသ့ၣ်တဖၣ်န့ၣ်န့ၣ် ပှၤတၢ်ရှဲ ပှၤရှဲပၠးအီၤဒ်လဲၣ်ဒ်လဲၣ်ဂ့ၤ, အတၢ်သးန့ၣ်န့ၣ် အ conscience ဝဲန့ၣ် မၤဆါအီၤအံၤ, အတၢ်မၤမဲာ်ဆှးအီၤလံ, ဘၣ်ဆၣ်သနာ်က့န့ၣ်ဒီး အသးတလၢာ်ဝဲ, နီၢ်နီၢ်တခီန့ၣ်န့ၣ် အဝဲကဘၣ်ဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်လီၤ. ဘၣ်ဆၣ်မး အဝဲသ့ၣ်အသးအိၣ်အတလၢာ်ဝဲဒၣ်လၢ ပတဲလၢ အယိအ custom န့ၣ်နီၤ, အယိယၤဝဲန့ၣ်အိၣ်အသး, အယိယၤန့ၣ်အိၣ်အသးလၢ အ priest ဝဲတန့ၣ်န့ၣ် ကဘၣ်က့ၤဒုးနဲၣ်က့ၤသး, အဝဲကဘၣ်က့ၤတဲဝဲဒ်လဲၣ်န့ၣ်, ကဘၣ်က့ၤတဲဝဲ ယကဆီထီၣ်လံ ယကဆီထီၣ်လံ, အဝဲန့ၣ်မးအတယါကဝ့ၢ်, ဝဲတတဲမးဒီး ပှၤက့ၤဆှၢက့ၤအီၤဆူအလီၢ်အကျဲန့ၣ်, မ့တမ့ၢ်အဝဲသ့ၣ်က့ၤတန့ၣ် က့ၤဘျါအီၤဘျါအံၤ, ဘၣ်ဆၣ်သနာ်က့ မ့ၢ်တက့ၤဒုးနဲၣ်ဘၣ်သးလၢ ပှၤလုၢ်တၢ်အဒိၣ်အအိၣ်ဝဲန့ၣ်န့ၣ် အဝဲသ့ၣ်က့ၤဝဲတန့ၢ်ဒံးဘၣ်. အဝဲသ့ၣ်ဘၣ်တၢ်မၤဃာ်အီၤတဘျီဃီအသံအဆံလီၤ. အဝဲသ့ၣ်အ conscience န့ၣ် အိၣ်အသးဒ်န့ၣ်, ခီဖျိလၢတၢ်သ့ၣ်တဖၣ်အံၤဒ်အံၤအဃိန့ၣ်ဒီး ပထံၣ်ဘၣ်လၢ တုၤအဆၢကတီၢ်ဘၣ် ကစၢ်ယ့ၣ်ၡူးခရံာ်အဲၣ်ဒိးတဲတၢ်ဒ်လဲၣ်, ကစၢ်ယ့ၣ်ၡူးခရံာ်အဲၣ်ဒိးပာ်ဖျါထီၣ်အတၢ်အဲၣ်ဒ်လဲၣ်, ကစၢ်ယ့ၣ်ၡူးခရံာ်အဲၣ်ဒိးပာ်ဖျါထီၣ်အတၢ်သးကညီၤဒ်လဲၣ်န့ၣ် ပှၤတဆၢတနၢ်ပၢၢ်လၢၤဘၣ်. တၢ်သိၣ်တဆၢန့ၣ် လုၢ်ဘၢကွံာ်အသးမ့ၢ်နီၤ. အဝဲဒၣ်ပှၤလၢအနၢ်ပၢၢ်န့ၣ် အိၣ်ဒၣ် ၡၤမရံဖိတဂၤလီၤ. အဝဲတၢ်ရှဲ တၢ်မၤတံာ်တာ်အီၤလၢတၢ်သိၣ်မ့ၢ်ဂ့ၤ ပကတဲလၢ law သ့ၣ်တဖၣ်မ့ၢ်နီၤ, ဥပဒေသ့ၣ်တဖၣ်, တၢ်မၤတံာ်တာ်အီၤထဲထဲန့ၣ်တအိၣ်ဘၣ်. ဒီးအဝဲန့ၢ်ဘၣ်ဝဲကစၢ်ယ့ၣ်ၡူးခရံာ် ဒ်အမ့ၢ်ပှၤလုၢ်တၢ်အဒိၣ်အနီၢ်ကီၢ်, ဒီးန့ၢ်ဘၣ်တၢ်ခွဲးတၢ်ယာ်, ဒီးန့ၢ်ဘၣ်စ့ၢ်ကီး ဘၣ်တၢ်မၤဘျါက့ၤအီၤ, ဒီးန့ၢ်ဘၣ်စ့ၢ်ကီးလၢ နတၢ်နာ်န့ၣ် အုၣ်က့ၤခီၣ်က့ၤလံနၤလံ. အဝဲန့ၣ်န့ၣ်မ့ၢ်တၢ်, တၢ်ဝဲန့ၣ်မးပတဲအီၤလၢ တၢ်မ့ၢ်တၢ်မ့ၢ်နီၤ, တၢ်မ့ၢ်တၢ်. အဃိယအဲၣ်ဒိးဒုးနၢ်ပၢၢ်အါထီၣ်စ့ၢ်ကီး တၢ်လၢကစၢ်ယ့ၣ်ၡူးခရံာ်န့ၣ်န့ၣ် မ့ၢ်စ့ၢ်ကီးကသံၣ်သရၣ်တဂၤစ့ၢ်ကီးန့ၣ်လီၤ. အဝဲမ့ၢ်ကသံၣ်သရၣ်, ကသံၣ်သရၣ်ဖးဒိၣ် လၢပကတဲအီၤ ပကထိၣ်သတြီၤမး ပထိၣ်သတြီၤတဘၣ် doctor, doctor ဘၣ်မနုၤလဲၣ် လံာ်စီဆှံပှၤဝဲမၤဘျါက့ၤတၢ် ဘၣ်ဆၣ်သနာ်က့န့ၣ် လၢအဘှဲအီၤန့ၣ်န့ၣ် ဒုးပတထံၣ်ဖျါဘၣ်. အကဲအဝဲကူစါတၢ် အဝဲမ့ၢ်ကသံၣ်သရၣ်, အဝဲမၤလၢပှၤလၢအမၤဘျါတၢ်, ဒီးအဝဲမၤဘျါတၢ်န့ၣ် အဝဲတဲပျးဝဲ ပှၤမၤတၢ်မနုၤတလိၤန့ၣ် အဝဲတဲဝဲ ဒ်သိးတၢ်ဆါဟံၣ်န့ၣ်ဒ်န့ၣ်လီၤ. ပပာ်သူၣ်ပာ်သး တၢ်လၢတၢ်ဆါဟံၣ်န့ၣ် နကလဲၤထီၣ်ဘၣ်တၢ်ဆါဟံၣ်အဂီၢ်န့ၣ်န့ၣ် ပှၤကဘၣ်တဲနၤကဘၣ်အိၣ်, ပှၤကဘၣ်တဲနၤလၢ နဘၣ်ထီၣ်တၢ်ဆါဟံၣ်လီၤန့ၣ်န့ၣ် ပှၤတဲတၢ်ဒ်န့ၣ်ကဘၣ်အိၣ်, ပှၤလၢတဲတၢ်န့ၣ်မတၤလဲၣ်, ကသံၣ်သရၣ် ပှၤပ့ၢ်တဲနၤ နလဲၤထီၣ်တသ့ဘၣ်. ကသံၣ်သရၣ်မ့ၢ်တဲ နကဘၣ်ထီၣ်တၢ်ဆါဟံၣ်လီၤနီၤ, အဝဲန့ၣ်န့ၣ် သ့ၣ်ညါအံၤ နဘၣ်ထီၣ်တၢ်ဆါဟံၣ်, မ့ၢ်တတဲ နကူစါသးမ့ၢ်ဘျါန့ၣ် နဟဲက့ၤလီၤနတၢ်တသ့ဘၣ်. ကသံၣ်သရၣ်ဝဲသ့ၣ်န့ၣ် အဝဲကဘၣ် တိလဲမၤဖိတၢ်ဖိဒီး ကဘၣ်ပျၢ်လီၤဝဲကသံၣ်ကသီ အတၢ်ဂ့ၢ်တၢ်ကျိၤတခါတခါလၢ ပကဘၣ်ဟဲက့ၤမၤပှဲၤဘၣ်မနုၤလဲၣ်, တဲလၢဘျါတၢ်က့ၤန့ၣ် တမ့ၢ်လၢဘျါဒံးဘၣ်. နကဘၣ်ဟဲက့ၤစိာ်ဒ်ကသံၣ်ကသီလၢအအုၣ်လီၤတဲာ်တ့ၢ်, လၢနကဘၣ်မၤပှဲၤက့ၤအီၤ, အဃိသတးအဝဲမ့ၢ်တဲလၢ စံၣ်လီၤသံဘၣ်, အဝဲနစံၣ်လီၤကဘၣ်န့ၢ် အဃိသတးကသံၣ်သရၣ်နာ်က့န့ၣ် ပဘၣ်နၢ်ပၢၢ်အဂ့ၢ်ဒ်န့ၣ်, တၢ်လၢကစၢ်ယ့ၣ်ၡူးခရံာ်န့ၣ် အဝဲဒ်န့ၣ် မၤဘျါဝဲ, ဘၣ်ဆၣ်သနာ်က့ ပှၤခွံဂၤန့ၣ်အီၤန့ၣ်န့ၣ် အတၢ်တဒုးစံၣ်လီၤအတၢ်ဆါဟံၣ်ဒံး မ့ၢ်တဲ, ပှၤစံၣ်လီၤဘၣ်တၢ်ဆါဟံၣ်အီၤအိၣ်ဒၣ် ၡၤမရံတဂၤလီၤ. ယသ့ၣ်နီၣ်ဖဲအပူၤကွံာ်တနွံ ယဖိမုၣ် ဘၣ်လဲၤထီၣ်တၢ်ဆါဟံၣ် တချုးလဲၤထီၣ်တၢ်ဆါဟံၣ်န့ၣ် ယလဲၤပျးအီၤလၢ ဆ့ခါ လၢတၢ်အချၢဘၣ်နီၤ, ယပျးလၢဆ့ခါ, ဆ့ခါန့ၣ်န့ၣ် ဒီတနွံညါပှၤကူစါအီၤဒုးတဘျီအီၤ, တၢ်ပှၤကူစါအီၤတဘျီလၢပှၤဟ့ၣ်လီၤကသံၣ်ဖီၣ်ဒီး ဝံၤလီၤန့ၣ် တဘျီအီၤ, လၢခံအီၤန့ၣ်န့ၣ် တုၤအိၣ်တနွံဘျဲၣ်တဘီ ယဖိမုၣ်န့ၣ် တၢ်ကိၢ်န့ၣ်တလီၤဘၣ်, ဘၣ်ဆၣ်သနာ်က့ တလီၤဘၣ်တကးဒံးဘၣ် တၢ်ကိၢ်န့ၣ်ဒိၣ်လီၤလီၤ, ဒီးအနါစ့န့ၣ်အသွံၣ်ယွၤလီၤ, အနါစ့န့ၣ်အသွံၣ်ယွၤလီၤတဘီဒီး ယတဲတၢ်ကီလံ, ပဖိမုၣ် အိၣ်တဆူၣ်ဘၣ်န့ၣ် ပအဲၣ်ဒိးလၢအဘျါပလဲၤပျးအခဲအံၤန့ၣ်အါလီၤ, အါလီၤအဃိသတးန့ၣ်ဒီး ပပၠီက့ၤတၢ်လီၢ်မ့ၢ်နီၤ, ယတဲ ယဖိမုၣ် ပကလဲၤပျးက့ၤလၢတၢ်ဆါဟံၣ်မ့ၢ်နီၤ, ဒီးဖဲန့ၣ်မးဒီး ပလီၢ်က့ၤဒီးပဟဲပျးလၢတၢ်ဆါဟံၣ်, ဟဲအံၤန့ၣ်န့ၣ် အနါစ့န့ၣ် အသွံၣ်ယွၤလီၤ, အဃိသတးန့ၣ် လဲၤတၢ်ဆါဟံၣ်လီၤ, ပတဟဲလၢ ဆ့ကၤဒုးအိၣ်ဘၣ်ဖျၢၣ်ဖျၢၣ်လီၤနီၤ, ပတလဲၤလၢၤ, လဲၤလၢတၢ်ဆါဟံၣ်တဘျီဃီလီၤ, လဲၤတၢ်ဆါဟံၣ်တဘျီဃီဒီး အဝဲဒၣ်န့ၣ် နတိလၢကသံၣ်သရၣ်တဘျီဃီလီၤ, ဆ့ယီၤအီၣ်တဘျီဃီလီၤ, ဒီးဆ့ယီၤအီၣ်န့ၣ် အဝဲန့ၣ်န့ၣ် ကွၢ်ဝဲသုကွၢ်တခါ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 , ဒီးတဲနဖိမုၣ်န့ၣ် အနါစ့လၢအသွံၣ်ယွၤအီၤလီၤ, ဒီးဖဲန့ၣ်အထိၣ်ဝဲအတၢ်ကိၢ်န့ၣ် အတၢ်ကိၢ်လၢဒိၣ်အီၤလီၤ, ဒီးစံးကွၢ်ဝဲအဟဲဖၢန့ၣ် အဟဲဖၢန့ၣ်မး ကိၢ်အီၤနီၤ, ကိၢ်အဃိသတးန့ၣ် အဝဲတဲနဖိမုၣ်န့ၣ် အတၢ်ဂ့ၢ်အိၣ်သၢခါ, သၢခါညါမ့ၢ်နီၤ, အဃိသတးန့ၣ် နကဘၣ်ထီၣ်တၢ်ဆါဟံၣ်ဒီး အဝဲအမဲာ်လီၤအဝဲန့ၣ်, နဘၣ်ထီၣ်တၢ်ဆါဟံၣ်စ့ၢ်ကီး နမ့ၢ်တအဲၣ်ဒိးထီၣ်အံၤ အဲၣ်ဒိးထီၣ်အံၤဒုး အိၣ်လၢနစုပူၤလီၤ. ဘၣ်ဆၣ်န့ၣ် အဝဲသ့ၣ်ပကနၣ်ကသံၣ်သရၣ်အကလုၢ်, ဒီး လဲၤထီၣ်လီၤမ့ၢ်နီၤ, လဲၤထီၣ်လီၤ, လဲၤအိၣ်ဘၣ် 12နံၤ 12နၤအပှဲၤလီၤ. တၢ်တနံၤတနၤန့ၣ် နပၢၢ်ပာ်အံၤတၢ်ဆါဟံၣ်န့ၣ်, ဒီးပှၤဆူးပှၤဆါသ့ၣ်တဖၣ်လဲၤအိၣ်အါမးလီၤ. ပတၢ်လၢပတထံၣ်ဘူးသ့ၣ်တဖၣ်လၢပထံၣ်ဘူးဘၣ်, တၢ်ဆါတခါန့ၣ်အါမး, မ့ၢ်ပကတဲလၢပဂ့ၢ်လီၤမး ပတတဲလၢပှၤအဂၤဘၣ်, 12နံၤ 12နၤ, ဘၣ်လဲၤမံဒီးခံနၤန့ၣ်န့ၣ် ပှၤကညီလီၤဘှံးအီၤလီၤ. ဘၣ်ဆၣ်န့ၣ် ဖဲတၢတနံၤတၢတနၤန့ၣ်န့ၣ် မၤသး အဝဲ ကိညၣ်ထီၣ်, ကိညၣ်ထီၣ်န့ၣ် တၢ်လၢန့ၣ်အီၤန့ၣ်န့ၣ် ပှၤဆဲးန့ၢ်အီၤဒီး ပလီဖးဒိၣ်, ပတဲတဲဒီးဝဲလၢအစုန့ၣ်န့ၣ် ပှၤဆဲးဒံးကသံၣ်ဖီၣ်တဆၢအိၣ်မျိုးမျိုးညါ, ယဲလၢယတနၢ်ပၢၢ်, နမၤသးကသံၣ်သရၣ်ဒီးသ့ၣ်ညါလီၤ, ဆဲးဝဲအိၣ်မျိုးမျိုးညါ, ခံခါသၢခါညါ ယတဲယဖိမုၣ်လီၤအိၣ်ဖိသၣ်ဖိလီၤ ဆဲးပသ့ကသံၣ်ဖီၣ်အိၣ်သ့ၣ်မျိုးမျိုး ဘၣ်ဆၣ်မၤတွၢ်တအိၣ် အတၢ်န့ၣ် တသီ တနံၤဒီးတနၤဝဲန့ၣ်န့ၣ် ဖိသၣ်န့ၣ်အတၢ်ကိၢ်လီၤ, ဖိသၣ်န့ၣ်အတၢ်ကိၢ်လီၤဝဲယတဲ အါဘျါအံၤ, ဝဲပဆိကမိၣ်သးဒ်သိးညါခီ ပလဲၤပျးကသံၣ်သရၣ်ဒီး ပှၤဟ့ၣ်လီၤကသံၣ်ဖီၣ်, ဒီးနဟဲက့ၤဒိအိၣ်မုၢ်ဘျါဒီးဘျါလီၤ ပသ့ၣ်ညါဒ်လီၤ, ဘၣ်ဆၣ်မ့ၢ်တန့ၢ်, ကသံၣ်သရၣ်ဟဲက့ၤရီ ဟဲက့ၤရီဝဲအဆၢကတီၢ်န့ၣ်န့ၣ် ဖဲန့ၣ်အကျါသရၣ်မုၣ်လၢပကတဲ nurse မးဝဲတဲ ဆရာမ ကလေးနေကောင်းပြီနဲ့တူတယ် ဆင်းလို့ရပြီလား ဆရာဝန်မဆင်းခိုင်းရင် ဆင်းလို့မရဘူး ဆရာဝန်မဆင်းခိုင်းရင် ဆင်းလို့မရဘူးဆို နမၤနမၤတသ့ဘၣ်. အဃိသတးန့ၣ် လီၤလဲၣ် မၤလၢအဝဲတြီန့ၢ်ဝဲကသံၣ်ဖီၣ်ဖးဒိၣ်စ့ၢ်ဒီး လီၤအါယါစ့ၢ်ကီးဒီး ဘျါချ့ ဒီးမၤန့ၢ်အီၤ ဆေးရုံစ့ၢ်ဒီး ပစ္စည်းပဲစုံန့ၣ် ဒီးဖဲန့ၣ်တနံၤတနၤဝဲန့ၣ်န့ၣ် ဟဲက့ၤတန့ၢ် ထါမၤဒီး တနံၤတနၤန့ၣ် လၢနအိၣ်ဘၣ်လၢပကတဲလၢပှၤဆူးပှၤဆါသ့ၣ်တဖၣ်ဒုး အိၣ်အါကံလီၤစ့ၢ်ဒီးလၢတဘျီဘျီ ပအိၣ်တသ့ၣ်သ့သ့ၣ်ဘၣ်ဘၣ်. နလဲၤဟးအိၣ်သကိးပှၤဆါတဘျီတခီၣ်န့ၣ်န့ၣ် မၤသးဒုးနခးစၢ်ဘၣ်ကိညၢ် နဘၣ်လဲၤခိး အဃိန့ၣ်နဖိစ့ၢ်ဒီးနဘၣ်မံ နတအိၣ်လၢကပၤလၢတန့ၢ် နဘၣ်အိၣ်ဒ်န့ၣ် ဒီး 10 နံၤ 10 နၤတဘျီ ယတဲ ကဲအမိၢ် ပတၢ်ဝဲအံၤ ဒီးဘျါနီၢ်ကီၢ်လီၤကွၢ် အနါအံၤထံ အနါအံၤ အသွံၣ်လၢတယွၤလၢၤဘၣ် တၢ်ကိၢ်လၢတထီၣ်လၢၤဘၣ် ဒီတနၤညါန့ၣ် ယဖိမုၣ်အိၣ်မုာ်အိၣ်ခုၣ်တုၤဒၣ်လဲာ် ယတဲအီၤမံ ဖိမုၣ်မံ 10 နံၤတၢ်ဂံၢ်တဘါတန့ၢ် ဂဲၤလိာ်ကွဲဒီးယၤ လၢတၢ်ဆါဟံၣ်အလီၢ်ဖီခိၣ်န့ၣ် အဝဲတအိၣ်ဆူၣ်ဘၣ်အိၣ်ဂဲၤတကဲလၢၤ အဲၣ်ဒိးဂဲၤ အဃိသတးန့ၣ်န့ၣ် ယတဲဖိမုၣ်မံ အိၣ်ဂၢၢ်အိၣ်မုာ် ဒီးအဝဲဒၣ်အိၣ်ဆူၣ်ချ့ နတဲအီၤမးတကနၣ်လၢၤဘၣ် တဲတလဲတလဲတန့ၢ် ဂဲၤအိၣ်တဲန့ၣ်ဒီးဂဲၤဂဲၤမးတဘၣ်လၢၤ ကဲမ့ၢ်စ့ၢ် အမူဒုးစံးလီၤဝဲတက့ၤဂဲၤလၢၡံၣ်လၢဃီ အမ့ၢ်စ့ၢ်ကီးလီၤ ဂီၤခီ ပၢၢ်လီၤတဘျီ အိၣ်အေးဆေးဆေးလီၤ အိၣ်ဂံၢ်အိၣ်ဘါန့ၣ် တၢ်နကသံၣ်ဖီၣ်လၢဝဲဆဲးအီၤန့ၣ်န့ၣ် အဝဲကဲန့ၢ်ဂံၢ်န့ၢ်ဘါပနဲညါ တုၤဒၣ်လဲာ်လၢ ယဆိကမိၣ်လၢ ပကစံးလီၤဘၣ်လီၤ. ဒီးကတံၤသရၣ်မုၣ်လၢအဂီၤခီဖိန့ၣ် အရၤဒၣ် nurse မၤဖိတဂၤ အဝဲစ့ၢ်ကီးန့ၣ် ဟဲဒၣ်ကွၢ်ဝဲဖိသၣ်ဖိဒီး ဟဲက့ၤဆဲးန့ၢ်ဝဲကသံၣ်ဖီၣ်ဖိ ဖိသၣ်လၢအအိၣ်ဘၣ်ဂၤဂၤမ့ၢ်နီၤ ယဖိမုၣ်န့ၣ်ဝဲက့ၤဆဲးန့ၢ် ယတဲဟဲ ဘျါအံၤတမ့ၢ်ဘၣ် ထါဆဲးအီၤလၢကသံၣ်ဖီၣ် ဖိမုၣ်တဂၤဝဲဆဲးအီၤထဲကသံၣ်ဖီၣ်လီၤ. ယတဲသရၣ်မုၣ်န့ၣ်ဘၣ်သုအတၢ်ဘျါ တၢ်အံၤတၢ်အီၤန့ၣ်န့ၣ် 10 နံၤ 10 နၤစ့ၢ်ဒီးတၢ်မုၣ်ဟဲက့ၤသးအံၤ ယတဲသရၣ်မုၣ်န့ၣ်ယၤသိး ကံသရၣ်မုၣ်တပျဲလီၤန့ၣ် သုက့ၤတန့ၢ်ဘၣ် ဟါခီလီၤမးကတံၤသရၣ်ကဟဲရၤတဲဒၣ် တုၤလၢဟါခီလီၤဒီး ဟါခီလီၤမးကတံၤသရၣ်ကဟဲရၤ အဃိသတးန့ၣ် က့ၤတသ့ဧိၤ လၢမ့ၢ်စ့ဃဲလီၤကွၢ် ဟါခီမးကတံၤသရၣ်န့ၣ် ဟဲက့ၤရၤ ဟဲက့ၤရၤမးန့ၣ် ပှၤလၢကဘၣ်စံၣ်လီၤန့ၣ်န့ၣ် ကတံၤသရၣ်န့ၣ်ကွၢ်ဝဲ ဖိသၣ်ဝဲန့ၣ်ဒီး ပှၤလၢကဘၣ်စံၣ်လီၤ အလံာ်က့အိၣ် အလံာ်အိၣ် အဝဲသ့ၣ်ဘၣ်ထိစါဘၣ်ကွဲး တၢ်တခါတခါတခါဘၣ်ကွဲး အီ ဒ်န့ၣ်ဟီနၤဧိၤ အတၢ်အိၣ်ဒီးအမၤခးဆဲး အတၢ်အိၣ်ဒီးအသက်သေ ဒီးအတၢ်အိၣ်ဒီးတၢ်လၢကအဲၣ်ဒိးဟ့ၣ်ထွဲလီၤဝဲကသံၣ်ကသီသ့ၣ်တဖၣ်န့ၣ် နကဘၣ်လဲၤပျၢ်မတၤမတၤန့ၣ်ကွဲးခဲလၢာ်. ပမ့ၢ်ဟဲက့ၤစံၣ်လီၤဘျုးဂီၤခီန့ၣ်န့ၣ် ကသံၣ်ဖီၣ်လၢနမၤတန့ၢ်ဘၣ်. နကကဲထီၣ်တၢ်ဘျၣ်လၢအဃုစံၣ်လီၤ ဒီးမ့ၢ်က ပှၤအဂၤခွံဂၤန့ၣ် တဟဲက့ၤမၤန့ၢ်ဘၣ် အမၤခးဆဲးဘၣ်. မ့မ့ၢ် ပှၤၡၤမရံဖိတဂၤန့ၣ် အဝဲဟဲက့ၤဒီး မၤန့ၢ်ဘၣ်ဝဲကစၢ်ယ့ၣ်ၡူးခရံာ် အမၤခးဆဲး အတၢ်တဲဝဲဒ်လဲၣ်, နတၢ်နာ်န့ၣ် အုၣ်က့ၤခီၣ်က့ၤလံနၤလံ. ဖဲန့ၣ်မး စ့စံးဆဲးန့ၣ် အဝဲပှဲၤမး. မ့မ့ၢ်ဒ်ယတဲန့ၣ် ကသံၣ်သရၣ်န့ၣ် ကွဲးလံာ်လဲၢ်ဖိသ့ၣ်တဖၣ်ဒီး ဟ့ၣ်လီၤပှၤ ဒီးက့ၤတဲက့ၤပှၤလၢဆူမဲာ်ညါ 5 သီန့ၣ် ဟဲက့ၤပၠးက့ၤတဘျီ ဒ်န့ၣ်မ့ၢ်နီၤ, က့ၤပၠးက့ၤတဘျီ, ဒီးဖဲန့ၣ်အဆၢကတီၢ်န့ၣ် ပဟဲက့ၤစံၣ်လီၤဘၣ်, ဒီးခဲအံၤတုၤခဲကနံၣ်အံၤ ဖိမုၣ်န့ၣ်အိၣ်ဆူၣ်အကဲပဟဲဖဲ ဆီဒံသီ ဟဲပိာ်ပစံကဲ စံးဘျုးဘၣ်ကစၢ်ယွၤအဘျုး. ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ကသံၣ်သရၣ်, ကသံၣ်သရၣ်မးကသံၣ်သရၣ်အနီၢ်နီၢ် လၢအဝဲဒၣ်မၤဘျါက့ၤတၢ်, တဘျီခါ ပှၤအဂၤ 10 န့ၣ် ကစၢ်ယ့ၣ်ၡူးခရံာ် မၤဘျါအီၤ, ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ်တမၤဝံၤဘၣ်အတၢ်မၤဒံးဘၣ်. အဃိသတးယတဲ ယတဲယတတၢ်လီၤ. ပှၤခွံဂၤန့ၣ်န့ၣ် ကွၢ်ဟီမုၢ်တနံၤနံၤ အတၢ်ဆါကဲက့ၤထီၣ်ဒီး အတၢ်ဆါကဲက့ၤထးလီၤမး. ယတဲဘၣ်မနုၤလဲၣ်ဒီး တၢ်လၢ ပှၤကညီန့ၣ် နကသံလံ နကဘၣ်သံလၢတၢ်ဆါတခါခါလီၤလံ. ပှၤဖါတဆၢန့ၣ် တချုးသံတဂၤန့ၣ် အတၢ်ဆါ အဆါအိၣ်ဘၣ်စဲးအံၤန့ၣ် ဘၣ်ကသံၣ်သရၣ်တမၤဘျါဘၣ်အီၤစ့ၢ်ဒီး ဘၣ်သ့ၣ်သ့ၣ်ပှၤခွံဂၤန့ၣ် ခဲကဲမုၢ်သံနၤ မ့ၢ်ဘၣ်သ့ၣ်သ့ၣ်ကသံက့ၤလၢ တၢ်ဆါအဲၣ်ဝဲန့ၣ်လီၤ တဲတဘၣ်မးနီၤ. ဟဲက့ၤထးလီၤသ့မး, မ့ၢ်ကသံၣ်သရၣ်မး တစဲးထိဘၣ်ဒီး တတဲပျးဘၣ်အီၤတၢ်မူမးန့ၣ်, မ့မ့ၢ်လၢပှၤတဂၤန့ၣ် ယၤဒီးအဝဲန့ၣ်လီၤတံၢ်, ဘၣ်ဆၣ်မး သံဒုးကသံဒီး တမ့ၢ်လၢကသံလၢ တၢ်ဆါအၢလၢၤဘၣ် ယဆိကမိၣ် ကသံအဘၣ်သ့ၣ်သ့ၣ်လၢသးပှၢ်တၢ်ဆါမ့ၢ်ဂ့ၤမးနီၤ, မ့တမ့ၢ်ကသံဘၣ်သ့ၣ်သ့ၣ်လၢနလီဂ့ၤ, အိၣ်န့ၣ်တၢ်သံယါန့ၣ်န့ၣ် ဘၣ်သံကိးဂၤဒဲးန့ၣ် အကျဲကိးအဘိဘိန့ၣ်, ဘၣ်ဆၣ်မးယနာ်သပှၢ်တၢၢ်လၢပှၤတဂၤအံၤဒုန့ၣ် တၢ်ဆါအၢဒုတမ့ၢ်လၢကသံဘၣ်ဝဲလၢၤ, တခီမ့ၢ်ရှးဘၣ်သးလၢၤဝဲတဲ, မ့မ့ၢ်ပှၤအဂၤခွံဂၤန့ၣ်ဘၣ်သ့ၣ်သ့ၣ် ကဘၣ်ဒံးတၢ်မဲာ်ဆှးဒံး, မ့ၢ်ဟဲက့ၤကဲထီၣ်န့ၣ် ကဘၣ်လဲၤဆူပှၤလုၢ်တၢ်အဒိၣ်အအိၣ်, ကဘၣ်တဲကဒီးအသးဒီး ယတကဆှီဘၣ် ယတဆီနကဘၣ်ထွါလီၤဒံး, ဒီးအသးကဘၣ်ဒိအါလီၤ. သုမ့ၢ်ဝဲသးဘၣ်ဒိဒ်အံၤမ့ၢ်အါန့ၣ်န့ၣ် တုၤဆူတၢ်ခံး, တုၤဆူတၢ်ခံးကျါလီၤ. နမၤအံၤတန့ၢ်လၢၤ. အဃိသတးတနံၤညါအံၤ ပမၤလိန့ၢ်ကစၢ်ယွၤကလုၢ်အါဒုအါမးနီၤ, တၢ်ဆၢကတီၢ် တၢ်ဂ့ၢ်ဖိအိၣ်ဝဲတၢ်ဝဲလီၤ. ဘၣ်ဆၣ်သနာ်က့ ယတဲအီၤန့ၣ်န့ၣ် ယတဲတၢ်အါမးနီၤ, ယတဲတၢ်ဂ့ၢ်ဖိအါခီဖျိလၢ ပဒုးနၢ်ပၢၢ်အါထီၣ်က့ၤပသး, ပဖးဘူး လံာ်စီဆှံတဆၢ ပဖးဘူးကိးဂၤဒဲးလီၤ. ပနၢ်ပၢၢ်ကိးဂၤဒဲးလီၤ. မ်န့ၣ်န့ၣ် ပကဘၣ်နၢ်ပၢၢ်အါထီၣ်အဝဲသ့ၣ်အိၣ်ဒီးအ context မးနီၤ, context တၢ်လၢပှၤယူဒၤဖိန့ၣ် အဝဲသ့ၣ်အိၣ်ဒီးအတၢ်သိၣ်တၢ်သီ, အတၢ်သိၣ်တၢ်သီန့ၣ်န့ၣ် ဖီၣ်ဃာ်အီၤ, ဖီၣ်ဃာ်ပသး, အဝဲသ့ၣ်တဖၣ်ခဲအံၤ ပအိၣ်ဖဲပထံပကီၢ်အံၤစ့ၢ်ကီးန့ၣ် အိၣ်ဝဲဒၣ် တၢ်လၢအထုးဃာ်ပှၤအိၣ်, တၢ်လၢအထုးဃာ်ပှၤအိၣ်, ဘၣ်ဆၣ်သနာ်က့တၢ်န့ၣ်ပတထံၣ်, အဃိသတးကစၢ်ယ့ၣ်ၡူးခရံာ်တဲဒၣ် တၢ်လၢပတထံၣ်ပတသ့ၣ်ညါန့ၣ် လၢခံပာ်ဖျါက့ၤဝဲတခါဖဲ 19:20 န့ၣ်မးနီၤ, 20 န့ၣ် ဒီးပှၤဖၤရံၤၡဲသံကွၢ်အီၤလၢ ယွၤအဘီအမုၢ်ကဟဲခဲလၢာ်ခီလဲၣ်. ဒီးအဝဲဒၣ်ကတိၤဆၢတၢ်ဒီးစံးဝဲဒၣ်, တမ့ၢ်ဘၣ်ယွၤအဘီအမုၢ်, တမ့ၢ်ဘၣ်ယွၤအဘီအမုၢ် ဟဲဝဲအိၣ်ဒီး တၢ်ကွၢ်ထံကွၢ်ဖျါန့ၣ်ဘၣ်. အန့ၣ်ပကိးလၢ invisible, နထံၣ်အီၤတသ့ဘၣ်. ဘၣ်မနုၤလဲၣ်, လၢကစၢ်ယ့ၣ်ၡူးခရံာ်အတၢ်မၤန့ၣ် မ့ၢ်တၢ်လၢအလီၤအဲၣ်, မ့ၢ်တၢ်လၢအလီၤလိၢ်လီၤလး, အဃိသတးန့ၣ် နထံၣ်အီၤတသ့ဘၣ်. ဒီးပဝဲဒၣ် ပှၤဖၤရံၤၡဲသ့ၣ်တဖၣ်တခီန့ၣ် အဝဲသ့ၣ်အဲၣ်ဒိးဃ့ထံၣ်ဝဲ ယွၤအဘီအမုၢ် the kingdom of God. အဃိန့ၣ်ဒီးတနံၤညါအံၤ ဝဲစ့ၢ်ကီး နၤယၤစ့ၢ်ကီး ပလိၣ်ဘၣ်ဒၣ်တၢ်ဝဲန့ၣ်လီၤမး တမ့ၢ်, ပလိၣ်ဘၣ် kingdom of God လီၤ. David kingdom ဒိၣ်, Solomon kingdom ဒိၣ်, နၤယၤတမ့ၢ်ပကလီကီ, ပဖးဘၣ်အဂ့ၢ်ပသ့ၣ်ညါလၢာ်အံၤမး. တၢ်တနီၤနီၤဒီး လီၤဆၣ်ဝီၤ တနီၤနီၤမၤဂ့ၤအသးလၢကစၢ်ယွၤအမဲာ်ညါ, ဘျီဒီး ဒ်န့ၣ်ဒ်န့ၣ်အိၣ်, ဘၣ်ဆၣ်မ့ၢ်ခဲအံၤန့ၣ် ပလိၣ်ဘၣ် kingdom of God လီၤ. ကစၢ်ယွၤအဘီအမုၢ်လီၤ. အဃိသတးကစၢ်ယ့ၣ်ၡူးခရံာ်အံၤန့ၣ် အဝဲတဲဝဲဒၣ်လၢ တမ့ၢ်နကွၢ်ဒီးနထံၣ် နကွၢ်ဒီးဖျါ, အဝဲန့ၣ်န့ၣ် ပကိးလၢတၢ် invisible, တထံၣ်ဘၣ်အီၤဘၣ်. ဘၣ်ဆၣ်သနာ်က့ နတထံၣ်ဘၣ်နာ်က့န့ၣ် နကဘၣ်နာ်, ပမ့ၢ်ပှၤအသီ ပကဘၣ်မ့ၢ်ပှၤဒ်သိး ၡၤမရံဖိ, ပှၤၡၤမရံဖိန့ၣ်န့ၣ် အဝဲနာ်န့ၣ်နာ်ဝဲ လၢလၢပှဲၤပှဲၤလီၤ. တမ့ၢ်လၢကစၢ်ယ့ၣ်ၡူးခရံာ်န့ၣ် ယမျိုးအဃိသတး, တမ့ၢ်လၢကစၢ်ယ့ၣ်ၡူးခရံာ်န့ၣ် ရင်းနှီးဒီးယၤအဃိသတး ဒ်န့ၣ်တမ့ၢ်ဘၣ်. အဝဲလဲၤအတၢ်မ့ၢ်တၢ်တီတခါလီၤ. Invisible လီၤ. အဝဲနာ်ကစၢ်န့ၣ် invisible လီၤ. လုံးဝ နီတစဲး တသ့ၣ်ညါဘၣ်ဝဲ context ဘၣ်. အဝဲအိၣ်လၢပှၤၡၤမရံဖိ အန့ဆၢၣ်ဒီးလဲၤလၢအန့ဆၢၣ်လီၤ. ဘၣ်ဆၣ်မ့ၢ်ဝဲနာ်ဝဲ. တနံၤညါအံၤန့ၣ်န့ၣ် ပှၤဖၤရံၤၡဲသ့ၣ်တဖၣ် ကစၢ်ယ့ၣ်ၡူးခရံာ်တဲအီၤလၢ ယွၤအဘီအမုၢ် တမ့ၢ်လၢသုထံၣ်အီၤဒီးကွၢ်အီၤဖျါဘၣ်. အဃိသတးန့ၣ် ယွၤအဘီအမုၢ်န့ၣ် အဝဲမ့ၢ်အတၢ်တခါလၢ invisible လၢကစၢ်ယ့ၣ်ၡူးခရံာ်အဲၣ်ဒိးတဲပှၤလၢ တၢ်လၢပဘၣ်မၤန့ၣ် ပကဘၣ်မၤ. ယွၤအဘီအမုၢ်န့ၣ် အိၣ်ကတဲာ်ကတီၤသးလၢပဂီၢ် လၢပှဲၤလီၤ. နလဲၤဖီၣ်တသ့ဘၣ်, နလဲၤဘှီထီၣ်တန့ၢ်ဘၣ်, တလိၣ်နလဲၤဘှီဘၣ်, တလိၣ်နလဲၤကတဲာ်ကတီၤဘၣ်. အဝဲလၢပဂီၢ်န့ၣ်အိၣ်ပာ်စၢၤအဝံၤလီၤ. လိၣ်တၢ်တခါလၢ ပကအိၣ်တီအိၣ်လိၤ, တၢ်စၢဃာ်လၢအတတြၢၤတနါသ့ၣ်တဖၣ် သုတစၢဃာ်ပှၤတဂ့ၤ, ပကမၤပသးကဆှဲကဆှီဒ် ပှၤၡၤမရံဖိ, တဘျီခါအဝဲမ့တမ့ၢ်ပှၤလၢအသ့ၣ်ညါခရံာ်ဘၣ်ဆၣ် အဝဲသ့ၣ်ညါတဘျီဃီဒီး အဝဲပာ်ပနီၣ်ဝဲတဘျီဃီလီၤ. အဝဲတၢ်သ့ၣ်တဖၣ်န့ၣ် စးလီၤဖဲပသ့ၣ်ညါန့ၣ်ဒီး ပကပာ်ပနီၣ်တဘျီဃီ, တဘျီဃီအဝံၤမ့ၢ်နီၤ. ပဝဲအါစုအါဘျီ ပဝဲပှၤခရံာ်ဖိသ့ၣ်တဖၣ်န့ၣ် အါတၢ်တက့ၢ်လၢ ပသ့ၣ်ညါဝံၤ ပတပာ်ပနီၣ်ဘၣ်. ပလဲၤဆူန့ၣ်က့ၤဆူန့ၣ်, လဲၤဆူအံၤက့ၤဆူအံၤ. ပဝဲပှၤခရံာ်ဖိန့ၣ် ပမ့ၢ်အိၣ်ဒ်သိးပှၤၡၤမရံဖိ နီၢ်နီၢ်န့ၣ် ပထံပကီၢ်ဝဲန့ၣ် ကဲထီၣ်ပှၤခရံာ်ဖိလၢာ် ဘၣ်ဆၣ်ခီဖျိလၢ ပတပာ်ပသးဒ်န့ၣ်ကိးဂၤဒဲးအဃိသတး ပကဲထီၣ်ပှၤခရံာ်ဖိတနီၤ, ပကဲထီၣ်က့ၤ ပကတဲလဲၣ် ဂၤဟဲကနၣ်လၢအသီအသီတနီၤ, ကဲထီၣ်က့ၤလၢ ပှၤတဂၤ အဝၤဘါတၢ်တမျိုး, အမါဘါတၢ်တမျိုး ဒ်န့ၣ်စ့ၢ်မ့ၢ်နီၤ. တၢ်န့ၣ်ခီဖျိလၢပတပာ်ပနီၣ်ဃာ်တဘျီဃီဒ်မ့ၢ် ပ conscious ဝဲန့ၣ် ထူၣ်ဃၢတံၢ်ဘၣ်အဃိသတး, မ့မ့ၢ်ဒ်ပှၤဖၤရံၤၡဲန့ၣ် အဝဲဒၣ်ရှဲကနၣ်တဘျီဃီလီၤ. အဝဲအံၤန့ၣ် ကစၢ်ယ့ၣ်ၡူးခရံာ်လီၤ, ပှၤလုၢ်တၢ်အဒိၣ်လီၤ. ကစၢ်ယ့ၣ်ၡူးခရံာ်လီၤ, မ့ၢ်ကသံၣ်သရၣ်လီၤန့ၣ် အဝဲဒၣ်ပာ်ပနီၣ်တဘျီဃီဒီး န့ၢ်ဘၣ်ဝဲတၢ်အလၢအပှဲၤလီၤမး. တဝီအံၤပမၤလိန့ၢ်တၢ် ထဲအံၤဒီးယနာ်သပှၢ်ကတၢၢ်လၢပကန့ၢ်ဘၣ် အတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဒၣ်ဝဲလီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲယွၤအပှၤဂီၢ်မုၢ်ကိးဂၤဒဲးန့ၣ်တက့ၢ်. တၢ်ဘျုး.